ဂ့ၤကိးဂၤဒဲး ဒီပုၢ်ဒီဝဲၢ်ကညီဖိကျဲဃံဒီဘ့ၣ်နီၤ, တဂီၤညါအံၤ ပဘၣ်စံးဘျုးက့ၤ KTG လၢဟ့ၣ်လီၤပှၤဟုစးတဂီၤညါအံၤ အတဲ 100 ကဲဘၣ်စံးဘျုးက့ၤ အကၠီဒီးအထံၣ်ငါဒီးအခီၣ်ဖျိ အတဲ 400, ခဲလၢာ်န့ၣ် ကဲဟုစးအတဲ 500 လၢပကလဲၤဆီလၢသုးက့ယဲၢ် ပှၤကံၢ်မုၢ်ကံၢ်ဖျိ ဒီးတၢ်ဒုးတၢ်ယၤ, လၢတၢ်န့ၣ်အဃိ ပစံးဘျုးက့ၤဒီပုၢ်ဒီဝဲၢ်လၢအဟ့ၣ်လီၤတၢ်ကိးဂၤဒဲး, တုၤကိးပၤဒဲး ကဘၣ်ဆိၣ်ဂ့ၤနီၤ, ယဘၣ်သးတဲလၢယိၤကဲဒီးနီၤ ในนามของพี่น้องกะเหรี่ยงไทยหรือ KTG ในเช้าวันนี้เรามารับข้าวลงมาเรียบร้อยแล้วครับ 500 กระสอบครับ ขอบคุณทางงบประมาณที่โอนเข้าไปที่ KTG นะครับ 75,000 บาท ได้ข้าว 100 กระสอบ ข้าวดีมากครับ ข้าวดีกว่าที่ผมกินอีกครับ แล้วก็ขอบคุณทางอาจารย์จอร์จและทีมงานนะครับ 300,000 บาท เป็นอยู่ข้าว 400 กระสอบ รวมทั้งสองเจ้านี้ก็คือ 500 กระสอบ เข้ามาถึงเรียบร้อยแล้วครับ พรุ่งนี้เราจะส่งต่อเข้าไปที่ชายแดน และไปถึงรัฐกะเหรี่ยงให้กับพี่น้องที่หนีสงครามครับ ขอพระเจ้าอวยพรครับ ขอบคุณครับ ဂီၤလၢဂ့ၤသရၣ်, မ့ၢ်သရၣ် ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ယပုၢ်ယဝဲၢ်ယပှၤကလုာ် အိၣ်ကျဲဃံဒီဘ့ၣ် ဒီးစံးဘျုးက့ၤကရၢၢ်အူကွဲၤလၢစံးကွၢ်ယၤနီၤ. မ့ၢ်တၢ်ဘျုးဒိၣ်မး တန့ၢ်တဲဘၣ်တၢ်ဒ် တဘျုးသီလံ နတၢ်တမၤဒီးအါ ယထံၣ်နယီၤဟုသးလၢနကစၢ် နယီၤဟုသးနခိၣ်တကျီၢ် နဖ့နခွံချိၣ်ချုး ယထံၣ်လံ, ယသ့ၣ်ညါလံ ဒီးတဂၤဂၤလၢအလီၢ်ကျဲဒၣ်ဝဲပမၤချုးအဃိန့ၣ် ဖဲတၢ်ဆၢကတီၢ်ချုးခဲအံၤန့ၣ် တၢ်လၢယအဲၣ်ဒိးသံကွၢ်နၤန့ၣ် လၢပူၤကွံာ်န့ၣ် မတၤဟူအဖုဘီဃ့ထီၣ်ဝဲဒၣ်တၢ်အဝဲန့ၣ် ဟုသး 3000 မ့ၢ်နမၤန့ၢ်အီၤပှဲၤလံဧါ တခါ, ဒီးခံခါတခါန့ၣ် ပနၢ်ဟူဘၣ်ဝဲဒၣ် BGF န့ၣ် အဝဲမ့ၢ်ဝဲဒၣ်ပသွံၣ်ပထံလီၤ. ဘၣ်ဆၣ်နာ်က့ ခီဖျိလၢအယီၢ်ကဒါဘီဒီး အဝဲ သုးမီၤစိရိၤသ့ၣ်တဖၣ်သူအီၤလၢကဘၣ်ဟဲက့ၤမၤဒၢးက့ၤအပုၢ်အဝဲၢ်အမိၢ်အပၢ်အဃိန့ၣ် နထံၣ်ဒ်လဲၣ် ဒီးပနၢ်ဟူဘၣ်လၢ အဟဲက့ၤကျဲလၢကညီကီၢ်န့ၣ် ဟဲတဘူၣ်ဘၣ်အဃိန့ၣ် ဟဲက့ၤသရံးလၢကျဲယိၤကီၢ်တဘိ မ့ၢ်တုၤလဲၣ်တမ့ၢ်တုၤလဲၣ် တဲပျးဝဲတထံၣ်, ဒီးအဂၤတခါန့ၣ် လၢပကညီပှၤကလုာ်ပှၤဘၣ်ကီဘၣ်ခဲလၢ ထံဆၢကီၢ်ဆၢန့ၣ် ပသ့ၣ်ညါဘၣ်လၢယိၤဖးသူန့ၣ် နီၣ်က့ၤအီၤအိၣ်တဂၤ, ပတယၢၤမံၤယၢၤသးဘၣ်, နီၣ်က့ၤဝဲ, မၤန့ၢ်ဆူၣ်ဝဲ, အဃိန့ၣ် တၢ်ဒ်န့ၣ်တခါန့ၣ် မ့ၢ်နသ့ၣ်ညါထွဲအဘျီဒီး နအဲၣ်ဒိးတဲဂ့ၤဒ်လဲၣ် ဒ်နမ့ၢ်ပှၤကၠီၣ်တဲၣ်တဂၤအသိး ထံဖိကီၢ်ဖိတဂၤအသိး, ဒီးပထံၣ်ဘၣ်လၢကီၢ်ကၠီၣ်တဲၣ်ထံဖိကီၢ်ဖိန့ၣ် အအဲၣ်ဘၣ်ပှၤလုၢ်ပှၤကညီလၢကီၢ်ပယီၤလၢကီၢ်ကညီကီၢ်ကီၢ်သူလ့ၤပှၤလဲလိာ်ပံလီၤ. မၤစၢၤတပှၢ်တၢၢ်လီၤ. မၤစၢၤလၢ 7 နံၣ် 8 နံၣ်န့ၣ် ယထံၣ်မၤစၢၤကိးမုၢ်နံၤလီၤ. တမ့ၢ်လၢမၤစၢၤတလါတဘျီဘၣ်, မၤစၢၤကိးမုၢ်နံၤလီၤ. ဟဲလၢဆိက့ဒီးမၤစၢၤ, ဟဲလၢသံဒီးမၤစၢၤ, ဟဲလၢလိၣ်တၢ်မၤစၢၤ. အဃိန့ၣ် လၢသုးမုၢ်တကပၤဟီန့ၣ် ဖျါသးလၢ တဘၣ်သးဝဲဘၣ် ခီန့ၣ် နကတဲဘၣ်တထံၣ်, နီၢ်ဂၤတထံၣ်န့ၣ် ခဲထံဆၢကီၢ်ဆၢ မနုၤလၢတံာ်တာ်ဖးဒိၣ်ညါလၢဆၢတၢ်အီၣ်တၢ်အီ တသ့လၢၤဘၣ်. အဃိန့ၣ် ပဟုသးလၢအအိၣ်တ့ၢ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ် မ့ၢ်နရဲၣ်ကျဲၤနကဆှၢဒ်လဲၣ်န့ၣ် တဲပျးဘၣ်တကဲးဖိနီၤ သရၣ်နီၤ. မ့ၢ်ကရၢၢ်န ကၢ်တၢ်ကမၣ် ကၢ်ကိၣ်ကၢ်ဆါမး နကစၢ်တဘျီညါအံၤ ဘၣ်လၢညီ အူသ့ၣ်ခွါ တိၢ်လၢနတိၢ်ကၠီဝဲလဲၣ်နၤ တနံၤနီၤ နထံၣ်ကွၢ်ယၤဘၣ်ဃးဒီး ဟုစးဖုဘီတၢ် 3000 ဒိၣ်န့ၣ် ဒီးပှၤကံၢ်မုၢ်ကံၢ်ဖျိးအဂီၢ်မ့ၢ်ဂ့ၤ, ဒီးစူၢ်ဂဲၤကဲလၢ ဘၣ်စူၢ်ဘၣ်ကဲမ့ၢ်ဂ့ၤန့ၣ် ကနံၣ်န့ၣ် ပန့ၢ်ဝဲ 15000 ဘျဲၣ်လံဂၤသရၣ်, ကလၢပကလဲၤစၢၤဃီနီၤ, ပစၢၤဃီန့ၣ် 1000 ဘျဲၣ်ဒံးလီၤ ဘၣ်ဒီးမၤ အိၣ်တၢ် 2000 လံကမ့ၢ်လီၤဒီးလၢ ပဝဲဒၣ်ကၠီၣ်တဲၣ်ကီၢ်ဒီးအိၣ်ဘၣ်န့ၣ်လီၤ, ဃုတၢ် 270 ပူၤဒီး ပကစၢၤဃီထၢထၢကနမၤရၣ်နၤ တဲပစၢၤစ့န့ၣ်, တနံၤညါအံၤန့ၣ် ပလဲၤအိၣ်လၢ ကီၢ်ရ့ၣ်ခိၣ်ခိၣ်ဝါန့ၣ် ဒီးကီၢ်ဆၣ်ခိၣ်လၢမုၢ်ယူာ်ပူၤ, ဒီးပလဲၤတဲကီၢ်ကးဘၣ်ဃးဒီးထံဆၢကီၢ်ဆၢ ပတဲမ့ၢ်မၤဝဲဒ်အံၤဒုး ပဝဲဒၣ်ဒုးကီလီၤ, ဒီးကီၢ်ရ့ၣ်ခိၣ်တဲဝဲဒၣ်လၢ ဒ်သိးလၢတၢ်လဲၢ်တၢ်ကၤကစပျ့ၤ ဒ်သိးလၢညါတဲန့ၣ်မး, တဲမ့ၢ်တၢ်န့ၣ်ဃီဒီးပသးခုလီၤ, မ့ၢ်မၤဒ်အံၤဒုး ပဆၢတၢ်ဃၢမ့ၢ်န့ၢ်ဘၣ်ဒုး ဘၣ်ဒီးလၢ ကိၢ်ကဂီၤထီၣ်လၢ ကညီဖိလၢကၠီၣ်တဲၣ်ကီၢ်ဃီလၢ KTG လီၤ, ပှၤကိးကနၣ်ဒီးတဲဝဲဒၣ်လၢ တဲန့ၣ်ခီဒီး ခွဲးက့ၤ 14 နံၣ်ဒီး ကျဲကအိၣ်ထီၣ်စး တဲဝဲဒ်န့ၣ်လီၤ သရၣ်နၤ, မ့ၢ်ဘၣ်လၢတၢ်ဂၤ BGF ယဲဒၣ် ယအိၣ်လၢကၠီၣ်တဲၣ်ကီၢ် ယစံၣ်ညါတၢ်လၢတကၠီဘၣ်, ယစံၣ်ညါယပုၢ်ယဝဲၢ် ကံၢ်မုၢ်ကံၢ်ဖျိးဘၣ်ကိၢ်ဘၣ်ဂီၤ, မံၤလၢဟီၣ်ခိၣ်အီၣ်လၢခိၣ် အိၣ်လၢလၢၢ် ပအိၣ်လၢလံာ် ပအိၣ်လၢဟီၣ်ခိၣ်ပူၤဒီး ပှၤန့ၣ်ပစးလီၤပထံၣ် ဘၣ်ဆၣ်ဃီ ပတဲဘၣ်လဲၣ် ပပှၤကလုာ်န့ၣ်န့ၣ် အိၣ်ဒံးပထံအိၣ်ဒံးပကီၢ်ဒီး ပဘၣ်ထံၣ်မူထံၣ်ပျီမၤကၢ်အံၤ ပဝဲဒၣ်ကၠီၣ်တဲၣ်ကီၢ်ဒီး ပအိၣ်ဘှံးအိၣ်သါတချုးဘၣ်ဒီး ပဒိးညါတုၤလၢပပှၤကလုာ်ကီၢ် ပထံၣ်လၢ မီၤထံတူၢ်ဒူဒီး ကၠီၣ်တဲၣ်ကဒုးဝဲဒၣ်မံၤလၢ အုသ့ၣ်လးမ့ၢ်နီၤ ပှၤဒီး ကၠီၣ်တဲၣ်ကဒုးဝဲဒၣ်မံၤလၢ အုသ့ၣ်လးန့ၣ် တဲငူခံ မ့ၢ်တဲဝဲဒၣ်အုသ့ၣ်လးန့ၣ်န့ၣ် အိၣ်ဒၣ်စု အကစၢ်လၢန့ၣ်က့ၤန့ၣ် အ့ၣ်က့ၤအကစၢ် တဲဝဲဒၣ်န့ၣ်မ့ၢ်နီၤ လၢတၢ်န့ၣ်အဃိ ယသ့ၣ်ညါတယီၣ်ဘၣ် မီၤထံတူၢ်န့ၣ် အဂ့ၢ်အကျိၤ ဝဲလီၤဒီး ပှၤလၢအသ့ၣ်ညါအကျါဒီး ယဘၣ်သးကွဲးဖျါနီၤဖးလီၤ. မ့ၢ်ယၤဒၣ်လၢ မီၤထံတူၢ်တဂၤန့ၣ် ဆိကမိၣ်ယကထုးလၢယခိၣ်နူာ်မး ယတဖးလၢယခိၣ်နူာ်ပူၤလၢၤဘၣ် မ့ၢ်ဖးလၢယခိၣ်နူာ်ကဲတၢ်တခိၣ်တၢ်တဖၣ်လီၤ. ပှၤကလုာ်ဟဲထီၣ်ခးပှၤကလုာ် တဲဒီး ဆီၣ်ဘၢဒီးလၢ သုးက့ယဲၢ်တဲဝဲဒၣ်တၢ်ခး မ့ၢ်အဲၣ်နပှၤကလုာ် မ့ၢ်ဂဲၤထံဂဲၤကီၢ်ဒီး ဟံၣ်လဲၣ်ထီၣ်မၢကီၢ်သူလ့ၤပၢလဲၣ်ထီၣ်တံာ်တံာ်တံာ်န့ၣ် သုးလီၤအံၣ်အီၤတံာ်တံာ်တံာ်ဒီး မၤဒီးဒၢပယီၤ အံၤဒီးကလဲၤဘၣ်ဃးဒီး ပၢလၢသုးက့ယဲၢ်တပၤဒီး ရၢသးဒီးယိၤယုၢ်ဝဲဒၣ်မံၤလၢ သ့ၣ်လးအိၣ်ဒီးအစုနီၤ အကစၢ်လၢန့ၣ်က့ၤန့ၣ် အ့ၣ်အကစၢ် လၢတၢ်န့ၣ်အဃိန့ၣ် ယဲဒၣ်ယတဘၣ်သး တဲအတဲစီၤပၤနီတဒူၣ်ဘၣ် မ့ၢ်လီၤလၢယကွၢ်တၢ်ထံၣ်တၢ်ထံၣ်တၢ်ဖံးတၢ်မၤန့ၣ်ဒီး တနံၤယနၢ်ဘၣ်သးတကဲလၢၤဘၣ် ဟံးဘၣ်ဒီးတမ့ၢ်ပှၤကညီနီၢ်နီၢ်ဘၣ် ဆၢမံၤတမံၤဒီး ယကထုးက့ၤ မီၤထံတူၢ်အမံၤလၢ မ့ၢ်လၢယၤတဂၤကရၢ်နၤ